အိၣ်ဆူၣ်အိၣ်ချ့ ခယုၢ်မုၢ်ပၢၤ ကီၢ်သူလ့ၤမုၣ်ခွါကိးဒံနီၢ်ဂၤဒဲး, အဝဲမ့ၢ်ဒၣ်ယတၢ်ဆၢဂ့ၤဘၣ်သုအါဒိၣ်အါန့ၣ်လီၤ. ယအိၣ်တၢ်လီၢ်လၢ သုးက့ယဲၢ်လီၤ သဝီလၢမ့ၢ်ပျီလီၤ. ဒီးခဲကနံၣ်န့ၣ် ယအိၣ်သမူယဲဒၣ်လၢ ကီၢ် USA လီၤ. ဒီးယထွဲထီၣ်ယဲဒၣ်လၢယသဝီဖဲ 1997, ဒီးတုၤလၢခဲအံၤန့ၣ် ယတက့ၤတုၤဆူယတၢ်အိၣ်တၢ်ဆိးအလီၢ်နီတဘျီဒံးဘၣ်. ဒီးလၢဆၢကတီၢ်ခဲခါခဲအံၤန့ၣ် ခီဖျိလၢပထံပကီၢ်ပပှၤကလုာ်ကညီဖိန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲအဃိသတးဒီး ယအဲၣ်ဒိးဟ့ၣ်ဝဲဒၣ် တၢ်ကတိၤဖိ တဆံးတက့ၢ်ဆူ ယပှၤကလုာ်ကညီဖိလၢအမ့ၢ်ဝဲဒၣ် BGF သ့ၣ်တဖၣ်အအိၣ်န့ၣ်လီၤ. ဒီးပသ့ၣ်ညါဘၣ်လၢ ပခိၣ်ပနၢ် ပသရၣ်သမါ ဒီးပှၤသူၣ်က့သးပှၢ်အါဒံအါဂၤန့ၣ် ဆှၢဟ့ၣ်ဒံးဝဲဒၣ် အတၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဆူ ပဒီပုၢ်ဝဲၢ်ကညီဖိ BGF သ့ၣ်တဖၣ်အအိၣ်လံ. ဘၣ်ဆၣ်ဒီး တၢ်အိၣ်သးဒီး တၢ်ခဲလၢာ်န့ၣ် တဆီတလဲအသးနီတမံၤဘၣ်. ဒီးလၢယတၢ်ဟဲတဲအဝဲနာ်က့န့ၣ် မ့ၢ်စ့ၢ်ကီးတၢ်တမံၤဃီလီၤ. တမ့ၢ်တၢ်လၢအဆီတလဲဒီးကမၤအသးနီတမံၤဘၣ်. ဘၣ်ဆၣ်ဒီးဒ်ယမ့ၢ်ကညီဖိတဂၤအသိးဒီး ယအဲၣ်ဒိးဟ့ၣ်ဝဲဒၣ် တၢ်ကတိၤတဆံးတက့ၢ်ဆူ ယဒီပုၢ်ဝဲၢ် BGF သ့ၣ်တဖၣ်အအိၣ်န့ၣ်လီၤ. တမ့ၢ်တၢ်လီၤတိၢ်လီၤဆီဘၣ်, မ့ၢ်ဒၣ်ဒ်လီၤ. ယအဲၣ်ဒိးစံးလၢ ယဒီပုၢ်ဝဲၢ်ခိၣ်နၢ်လၢအမ့ၢ်ဝဲဒၣ် ကညီဖိ BGF သုးခိၣ်သုးနၢ်ဒီး သုးမုၢ်သံၣ်ဘိတဖၣ်ဒ်လီၤ. သုတၢ်ဆၢကတီၢ်မ့ၢ်အိၣ်ဘၣ်ဖုးဒီး မ်သုကဆိကမိၣ်က့ၤတၢ်လၢအပူၤကွံာ်, မ်သုကဆိကမိၣ်က့ၤ သုတၢ်အိၣ်မူလၢ သုမ့ၢ်ဝဲဒၣ်ပှၤကညီတဂၤ, သုမ့ၢ်ဝဲဒၣ် ပှၤကညီတကလုာ်န့ၣ်လီၤ. ဒီးခဲကနံၣ်န့ၣ်သ့ၣ်ညါလၢ သုတၢ်ဆၢကတီၢ်တအိၣ်ဘၣ်, မ့ၢ်လၢသုတၢ်မၤအါဒိၣ်မးလၢ သုဘၣ်မၤန့ၢ်ဝဲဒၣ်ပယီၤအတၢ်ဖံးတၢ်မၤအဃိသတးန့ၣ် သုအိၣ်ဘှံးအိၣ်သါဒီး သုဆိကမိၣ်ဆိကမိၣ်တၢ်တချုးဘၣ်. ယနၢ်ပၢၢ်ကစီဒီလီၤ. ဘၣ်ဆၣ်ဒီး မုၢ်ကအိၣ်တနံၤန့ၣ် သုတၢ်ဆၢကတီၢ်မ့ၢ်အိၣ်န့ၣ် ယဃ့ကညးလၢ သုကဆိကမိၣ်က့ၤ သုပှၤကလုာ်အတၢ်လဲၤခီဖျိတကးဒံးဘၣ်. ဖဲသုနီၢ်ဆံးဆံး သုနီၢ်ပံပံ ဖဲသုကဲဖိသၣ်ဆၢကတီၢ်တကးဒံးဘၣ်န့ၣ် တနီၤန့ၣ်ကအိၣ်ဒၣ်လၢ မိၢ်ပၢ်အဟံၣ်ဖၢပူၤလီၤ. ကအိၣ်လၢ မိၢ်အတၢ်ဟံၣ်ဖၢပူၤကဘၣ်ဖဲ 1 လါအိၣ် 2 လါအိၣ် 3 လါအိၣ် တနီၤအိၣ်တနီၤ. အဃိသတးန့ၣ် သုမိၢ်သုပၢ်သ့ၣ်တဖၣ်န့ၣ် ကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တတၢာ်တနါ တၢ်ဟီၣ်တၢ်ယၢၤ တၢ်သၣ်ဝံၤလီၤဒိ ခီဖျိလၢ ပယီၤသ့ၣ်တဖၣ်န့ၣ် ဟဲထီၣ်ဒီး ဆီၣ်ဘံၣ်ဆီၣ်ဘၢဒီး အဒိၣ်အါန့ၣ် ပယီၤန့ၣ် ကမၤသံဝဲဒၣ်သုမိၢ်သုပၢ်ဒီး သုပှၤကလုာ်ကညီဖိန့ၣ်လီၤ. ဒ်သုမိၢ်သုပၢ်တၢ်သ့တၢ်ဘၣ်အိၣ်ဒီးအသိးန့ၣ် ဖဲသုကဲဖိသၣ်ဆၢကတီၢ်န့ၣ် အဝဲသ့ၣ်န့ၣ် အံးထွဲကွၢ်ထွဲသု, ကဟုကယာ်သု, ဒုးအီၣ်ဒုးအီသု, ဒီး လုၢ်ဒိၣ်ထီၣ်သုလၢတၢ်ကီတၢ်ခဲ, လုၢ်ဒိၣ်ထီၣ်သုလၢ ပှၢ်မုၢ်ကနၢအပူၤလၢတၢ်ဃ့ၢ်မှံဟးဖျိးအပူၤလီၤ. သ့ၣ်ညါဒီးမုၢ်လၢ်ဝဲဒၣ်လၢ သးဖိန့ၣ် မုၢ်တနံၤန့ၣ် ကကဲထီၣ်ဝဲဒၣ် ထံကီၢ်အစုဒုၣ်စုတီၤန့ၣ်လီၤ. ဘၣ်ဆၣ်ဒီး တုၤမ့ၢ် သုနီၢ်ဒိၣ်ထီၣ် ဒီးသုအိၣ်ဒီးဂံၢ်ဒီးဘါန့ၣ် သုနုာ်လီၤဆူ တၢ်ပၢၢ်ဆၢအတၢ်ဖံးတၢ်မၤ ဒီးသုစိာ်ဒီးတၢ်စုကဝဲၤ, သုကူထီၣ်ဝဲဒၣ် uniform ဒီးသု ဘိသုလၢ်န့ၣ် ဖျါလီၤယူးယီၣ်ပာ်ကဲ ဖျါဂ့ၤမးလီၤ. ဘၣ်ဆၣ်ဒီးသုတၢ်ဖံးတၢ်မၤန့ၣ် တမ့ၢ်ဝဲလၢသုပှၤကလုာ်အတၢ်ဖံးတၢ်မၤဒ်သုမိၢ်သုပၢ်ဆၢမုၢ်လၢ်ဝဲဘၣ်. မ့မ့ၢ်တခီန့ၣ် သုမၤန့ၢ်ခဲဒၣ်လၢ ပယီၤအဂီၢ် လၢအမၤအၢနပှၤကလုာ် လၢအမၤအၢနမိၢ်နပၢ်န့ၣ်လီၤ. မ်နကဆိကမိၣ်က့ၤ တၢ်လၢအပူၤကွံာ်လၢနနီၢ်ဆံးအခါဒီး နမိၢ်နပၢ်ဘၣ်ဃ့ၢ်မှံဟးဖျိး, နပှၤကလုာ်ဘၣ်လီၤမုၢ်လီၤဖးဆူ ထံယံၤကီၢ်ဝံၤ မ့ၢ်လၢပယီၤမီၤစိရိၤ အတၢ်ဆီၣ်တံၢ်မၤဒီး အတၢ်မၤသံမၤဝီ နမိၢ်နပၢ်ဒီးနဖံးဘူးညါတံၢ်ခဲလၢာ်လီၤ. အဒိၣ်အါန့ၣ် ယအဲၣ်ဒိးစံးလီၤ. မ်သုကဆိကမိၣ်သပှၢ်ကတၢၢ်လၢ သုမ့ၢ်ဝဲဒၣ်သုပှၤကလုာ်အစုဒုၣ်သုတီၤ, သုမ့ၢ်ဝဲဒၣ်သုပှၤကလုာ်အခိၣ်အနၢ် ခါဆူညါပှၤလုၢ်ဒိၣ်ပှ့ၤဒိၣ်န့ၣ် ဆိကမိၣ်အီၤလီၤတံၢ်လီၤဆဲးဒီး ဟဲက့ၤဒီးမၤသကိးက့ၤတၢ်လၢ သုပှၤကလုာ်ကညီဖိလၢအမ့ၢ်ဝဲဒၣ် ပှၤလၢအဆၢထၢၣ်လၢ ထံကီၢ်ဒီးပှၤကလုာ်အဂီၢ်, ပှၤလၢအကဒုးတူၢ်ဖျဲးထီၣ်က့ၤ သုပှၤကလုာ်လၢခံတစိၤအဂီၢ်န့ၣ်လီၤ. ဒီးတၢ်အဂၤတမံၤန့ၣ် ယအဲၣ်ဒိးထိၣ်သတြီၤယဲဒၣ် ပှၤသုးဖိခံဂၤ လၢအမ့ၢ်ဝဲဒၣ်ပှၤကညီဖိခံဂၤလၢာ်လီၤ. ပှၤကညီဖိလၢခံဂၤန့ၣ် မ့ၢ်ဝဲဒၣ်သုးဖိခံဂၤလီၤ. တဂၤန့ၣ်မ့ၢ်ဝဲဒၣ် ကီၢ်သူလ့ၤသုးဖိ, ဒီးအဂၤတဂၤန့ၣ် မ့ၢ်ဝဲဒၣ် BGF သုးဖိလၢအမၤတၢ်လၢပယီၤအဂီၢ်န့ၣ်လီၤ. ဒီးပှၤခံဂၤအံၤအတၢ်သံန့ၣ် မ့ၢ်ဝဲဒၣ် တၢ်သံလၢအဒ်သိးသိးလိာ်သးလီၤ. ဒီးပှၤခံဂၤအံၤအလုၢ်အပှ့ၤ အသးသမူအလုၢ်အပှ့ၤန့ၣ် မ့ၢ်ဝဲဒၣ်တၢ်ထဲသိးတုၤသိးလီၤ. တၢ်အါတစှၤနီတဂၤဘၣ်. ဘၣ်ဆၣ်ဒီး ပှၤခံဂၤအံၤအတၢ်သံန့ၣ် ကညီဖိလၢအမၤတၢ်လၢပပှၤကလုာ်အဂီၢ်န့ၣ် အတၢ်သံန့ၣ် မ့ၢ်တၢ်သံလၢအတလီၤသးအုးထဲန့ၣ်ညါဘၣ်. မ့မ့ၢ်ပယီၤ, sorry, မ့မ့ၢ် BGF အတၢ်သံန့ၣ် မ့ၢ်တၢ်လၢအလီၤသးအုးဒိၣ်မးလီၤ. ဘၣ်မနုၤဃိလၢယတဲလၢပှၤကညီသုးဖိတဂၤတၢ်သံန့ၣ် တမ့ၢ်တၢ်လၢအလီၤသးအုးထဲန့ၣ်တဲန့ၣ် ယအဲၣ်ဒိးစံးလီၤ. ယပာ်လုၢ်ပာ်ပှ့ၤ ယပှၤသုးမုၢ်သံၣ်ဘိ, ယပာ်လုၢ်ပာ်ပှ့ၤ ယခိၣ်ယနၢ်လၢအသံသ့ၣ်တဖၣ်အဂီၢ်လီၤ. ဖဲအဝဲဂဲၤဆၢထၢၣ်မၤတၢ်လၢအပှၤကလုာ်အဂီၢ်န့ၣ် ဂဲၤဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီဒီး ဂုာ်ကျဲးစၢးဒ်သိးဒီး အဖိအလံၤ ကညီမုၣ်ကညီခွါလၢအဃံလၤ လၢအကဟဲလၢခံတစိၤသ့ၣ်တဖၣ်အဂီၢ်န့ၣ် ကအိၣ်မူဘၣ်ဝဲမုာ်မုာ်ခုၣ်ခုၣ်အဂီၢ်ဒီး အဝဲန့ၣ်ဟ့ၣ်လီၤတ့ၢ်အသးသမူလၢပဂီၢ်, ဒီးပကအိၣ်မူဒီး ပကပူၤဖျဲးဒီးတၢ်ဆီၣ်တံၢ်မၤနၢၤ တၢ်မၤအၢမၤသီန့ၣ်လီၤ. ဒီးဖဲအဝဲအသံန့ၣ် ပှၤအါဒံအါဂၤန့ၣ် သူၣ်အုးသးအုးဃုာ်ဒီးအဟံၣ်ဖိဃီဖိ, ပှၤအါဒံအါဂၤန့ၣ် ဟ့ၣ်စ့ၢ်ကီးတၢ်ယူးယီၣ်ပာ်ကဲဆူ ကီၢ်သူလ့ၤသုးဖိလၢအသံတဂၤအဂီၢ်လီၤ. တနီၤန့ၣ်ကတဲဒၣ်လၢ က့ၤအိၣ်ပာ်လၢမူခိၣ်ဘီမုၢ်, တနီၤနီၤန့ၣ် ကတဲဝဲဒၣ်လၢ လၢနထံနကီၢ်အဂီၢ်ဒီးနမူဒါလၢပှဲၤလံ, ဒီးတနီၤနီၤန့ၣ် ကတဲစ့ၢ်ကီးဝဲဒၣ်လၢ နမၤတၢ်လၢနပှၤကလုာ်အဂီၢ် လ့ၤတုၤလ့ၤတီၤ, နမၤတၢ်လၢနပှၤကလုာ်အဂီၢ် ဒ်တၢ်သ့အိၣ်ဒီးနၤအသိး နမၤန့ၢ်အဂ့ၤကတၢၢ်အဃိသတးဒီး ပဝဲပအိၣ်တ့ၢ်လၢခံသ့ၣ်တဖၣ်န့ၣ် ပကမၤလၢအဂ့ၤကတၢၢ်လီၤ. ဒီးဟ့ၣ်ထီၣ်စ့ၢ်ကီးဝဲဒၣ်တၢ်ယူးယီၣ်ပာ်ကဲအါဒိၣ်မးလၢပစံးတသ့ဘၣ်န့ၣ်လီၤ. မ့မ့ၢ်လၢ ပဒီပုၢ်ဝဲၢ်လၢအမ့ၢ်ကညီဖိဒီးမၤတၢ်လၢ BGF မၤန့ၢ်ပယီၤအတၢ်ဖံးတၢ်မၤတဂၤန့ၣ် တုၤမ့ၢ်အသံန့ၣ် ပှၤနၢ်ဟူဒီး ပှၤသူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. ဘၣ်မနုၤဃိလၢပှၤသူၣ်ခုသးခုလဲၣ်, အဝဲမ့ၢ်ဝဲဒၣ်ပှၤကညီဖိကယၢၢ်လီၤ. ဘၣ်ဆၣ်ဒီးတမၤတၢ်လၢပှၤကညီဖိအဂီၢ်ဘၣ်. မ့မ့ၢ်မၤတၢ်လၢပယီၤအဃိဒီး တုၤမ့ၢ်အသံန့ၣ် ပှၤသူၣ်ခုသးခု ပှၤ comment ဂၤ အါဒံအါဂၤလီၤ. ကသံဒၣ်ဝဲအါအါ မၤသံအီၤတံၢ်တံၢ်, တၢ်ဝဲန့ၣ်မ့ၢ်ဒၣ်ပှၤကညီဖိတဂၤလီၤ. ဘၣ်ဃးဒီးတုၤမ့ၢ်အတၢ်သံန့ၣ် ကဲထီၣ်ဝဲဒၣ်တၢ်လီၤသးဘၣ်ဒိလၢ အဟံၣ်ဖိဃီဖိအဂီၢ်, ကဲထီၣ်ဝဲဒၣ်တၢ်လီၤသးဘၣ်ဒိလၢအပှၤကလုာ်အဂီၢ်ဒိၣ်မးန့ၣ်လီၤ. မ့ၢ်လၢအတမၤတၢ်လၢအပှၤကလုာ်အဂီၢ်အဃိ, အပှၤကလုာ်မုၣ်သ့ၣ်တဖၣ်န့ၣ် ဘၣ်တဲအီၤဒ်န့ၣ် မ့ၢ်တၢ်လၢအလီၤသးကညီၤဒိၣ်မးန့ၣ်လီၤ. မ့မ့ၢ်ကညီသုးဖိတဂၤန့ၣ်သံန့ၣ် ပှၤအါဒံအါဂၤဟ့ၣ်ထီၣ်တၢ်ယူးယီၣ်ပာ်ကဲဒီးဟ့ၣ်စ့ၢ်ကီးတၢ်သူၣ်အုးသးအုးဒီး မ့ၢ်စ့ၢ်ကီးတၢ်သံလၢအသံလၢအလုၢ်အပှ့ၤဒီး မ့ၢ်တၢ်သံလၢအကဲထီၣ်ဝဲဒၣ်တၢ်သူၣ်မံသးမုာ်လၢ သုးဖိတဂၤဒီးသံလၢထံကီၢ်ပှၤကလုာ်အဂီၢ်, ကညီဖိလၢအအိၣ်တ့ၢ်လၢလီၢ်ခံတဖၣ်န့ၣ် ဟ့ၣ်ထီၣ်စ့ၢ်ကီးတၢ်ယူးယီၣ်ပာ်ကဲလၢအဝဲသ့ၣ်အဂီၢ်န့ၣ် အါမးန့ၣ်လီၤ. ခီဖျိလၢပှၤခံဂၤအံၤန့ၣ် အတၢ်သံန့ၣ် လီၤဆီလိာ်အသးဒိၣ်မးန့ၣ်လီၤ. ဒီး မိၢ်ပၢ်လၢအအိၣ်တ့ၢ်လၢခံသ့ၣ်တဖၣ်န့ၣ် လၢခံဒီးပှၤမ့ၢ်လဲၤထံၣ်အီၤန့ၣ် တနီၤန့ၣ် ပှၤကသံကွၢ်လီၤ. မ့မ့ၢ်လၢပှၤကညီသုးလၢအသံတဂၤန့ၣ် ပှၤကစးနဖိသံလၢနံၣ်မတၤလါမတၤလဲၣ်. အဝဲန့ၣ်ကစံးဆၢလီၤ သးဖိသံလၢနံၣ်အဝဲန့ၣ်လီၤ. လၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲဟ့ၣ်လီၤကွံာ်အသးသမူလီၤ. ဒီးပှၤအါဒံအါဂၤန့ၣ် ကဟ့ၣ်ထီၣ်တၢ်ယူးယီၣ်ပာ်ကဲဆူအမိၢ်အပၢ်သ့ၣ်တဖၣ်ဒီး ကဟ့ၣ်စ့ၢ်ကီးတၢ်လၤကပီၤဒီးကစံးလီၤ. ခီဖျိလၢနဖိခွါဟ့ၣ်လီၤနသးလၢ ထံကီၢ်ဒီးကလုာ်အဂီၢ်အသိးန့ၣ် ပဝဲကညီဖိပအိၣ်မူဘၣ်ဒ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် မိၢ်ပၢ်လၢအအိၣ်လီၤတဲာ်သ့ၣ်တဖၣ်န့ၣ် ကဒိးန့ၢ်ဘၣ်စ့ၢ်ကီး တၢ်ဂံၢ်တၢ်ဘါဒီးတၢ်သူၣ်ခုသးခုစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်က့ၤလၢပဒီပုၢ်ဝဲၢ် BGF တဂၤအတၢ်သံန့ၣ် ပှၤတနီၤ မ့ၢ်လဲၤတုၤလၢအမိၢ်အပၢ်အိၣ်ဒီးကစးလီၤ. မုၢ်ဂၤနဖိခွါသံလၢမနုၤအဃိလဲၣ်, သံလၢနံၣ်မတၤလါမတၤလဲၣ်. ဒီးမုၢ်ဂၤတဂၤန့ၣ် ကတဲလီၤ, သးဖိခွါန့ၣ်ကဲပှၤကညီလီၤ, ဒီးသးန့ၣ်ကဲပှၤကညီလီၤ. ဒီးသးဖိခွါန့ၣ် တမၤတၢ်လၢပှၤကညီကလုာ်အဂီၢ်ဘၣ်. မၤတၢ်လၢ BGF ဒီးမၤန့ၢ်ပယီၤတၢ်မၤအဃိ, ဖဲအလဲၤထီၣ်ခးဝဲဒၣ်ပှၤကညီအဆၢကတီၢ်န့ၣ် အဝဲန့ၣ် ဘၣ်သံဝဲဒၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤလၢအသံကွၢ်တၢ်တဂၤန့ၣ် အသးကအုးစ့ၢ်ကီးလီၤ. မ့ၢ်လီၤ, ပှၤကညီအံၤတမၤတၢ်လၢ ပှၤကညီအဂီၢ်ဘၣ်. ဒီး ဖဲန့ၣ်အဆၢကတီၢ်န့ၣ် မိၢ်ပၢ်တနီၤန့ၣ် ကဒိးန့ၢ်ဘၣ်စ့ၢ်ကီး တၢ်ခိၣ်ဖီမဲာ်ဆှးလၢ အဖိခွါန့ၣ် တမၤတၢ်လၢပှၤကလုာ်အဂီၢ်အဃိ ဘၣ်သံဒၣ်ကလီကလီလၢ အလုၢ်အပှ့ၤတအိၣ်ဘၣ်န့ၣ်လီၤ. ဝံၤလီၢ်တခံန့ၣ် လၢတၢ်ဆိကမိၣ်ဆိကမးအပူၤန့ၣ် မိၢ်ပၢ်န့ၣ် ကကဲထီၣ်ဝဲဒၣ် တၢ်ဆိကမိၣ်ဆိကမးလၢပှၤကဆိကမိၣ်ဆံးအီၤန့ၣ် ကအိၣ်ဝဲဒၣ်သ့သ့န့ၣ် အဝဲမ့ၢ်ဒၣ် ယတၢ်တဲခံခါတခါန့ၣ်လီၤ. ဒီးတၢ်သၢခါတခါန့ၣ် ယအဲၣ်ဒိးတဲယၤဒ်အံၤလီၤ. ပဒီပုၢ်ဝဲၢ် ဘံၣ်ယဲၢ်သုးဖိလၢ အတသံဘၣ်လၢအကဲထီၣ်ဝဲဒၣ် ပှၤက့ပှၤကွဲး ပှၤဘၣ်ဒိဘၣ်ထံး, ဒီးကီၢ်သူလ့ၤသုးဖိလၢ အဘၣ်ဒိဘၣ်ထံးသ့ၣ်တဖၣ် လၢအအိၣ်တ့ၢ်လၢလီၢ်ခံ, ဒီးအဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. ကီၢ်သူလ့ၤသုးဖိလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်, ဒီးပှၤအါဒံအါဂၤမ့ၢ်လဲၤထံၣ်အီၤ မ့ၢ်ထံၣ်ဘၣ်လၢ အဘၣ်က့ဘၣ်ကွဲးလၢထံကီၢ်ဒီးပှၤကလုာ်အဂီၢ်န့ၣ်, ပှၤကသူၣ်ကညီၤသးကညီၤအီၤဒိၣ်မးလီၤ. ခီဖျိလၢဟ့ၣ်လီၤတၢ်လၢ အပှၤကလုာ်အဂီၢ်, မၤတၢ်လၢအပှၤကလုာ်အဂီၢ်, ဒီးပှၤအါဂၤမ့ၢ်ထံၣ်ဘၣ်အီၤလၢ ဖံးအီၣ်မၤအီၣ်တသ့တဘၣ်လၢၤဘၣ်ဃီဒီး ကဒိးန့ၢ်ဘၣ်ဝဲဒၣ်တၢ်သူၣ်ကညီၤသးကညီၤဒီး ကဒိးန့ၢ်ဘၣ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါလၢအပှၤကလုာ်သ့ၣ်တဖၣ်အဂီၢ်န့ၣ်လီၤ. ဒီးတကးဒံးဘၣ် အဟံၣ်ဖိဃီဖိ အဖိအမါသ့ၣ်တဖၣ်န့ၣ် ပှၤကစံးထီၣ်ပတြၢၤ ပှၤကတဲအီၤလၢ နဝၤဟ့ၣ်လီၤအသးလၢထံကီၢ်ဒီးပှၤကလုာ်အဂီၢ် ကဲထီၣ်ဝဲဒၣ် ပှၤက့ပှၤကွဲးန့ၣ် မ့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်လၢအပှၤကလုာ်အဂီၢ်လီၤ. တကးဒံးဘၣ်န့ၣ် ဒ်သိးပဝဲပှၤကညီဖိ ပကအိၣ်မူ ဒီးပကပူၤဖျဲးဒီးတၢ်ဆီၣ်တံၢ်မၤနၢၤလၢ ခါဆူညါတဖၣ်အစိၤစိၤန့ၣ် အဝဲန့ၣ်ဟ့ၣ်လီၤအက့ၢ်အဂီၤ ဟ့ၣ်လီၤအစုအခီၣ်လၢထံကီၢ်ဒီးပှၤကလုာ်အဂီၢ်လီၤ. အဝဲမ့ၢ်ဒၣ် ထံဖိကီၢ်ဖိ အတၢ်ပာ်သူၣ်ပာ်သး ဒီးလၢယနီၢ်ကစၢ်ဒၣ်ယဲတဂၤ ယတၢ်ပာ်သူၣ်ပာ်သးန့ၣ်လီၤ. ဒီးမ့မ့ၢ်လၢ ပဒီပုၢ်ဝဲၢ်ကညီဖိလၢအမၤတၢ်လၢပယီၤအဂီၢ် မၤတၢ်လၢ ဒုၣ်ဒါအဂီၢ်န့ၣ် တုၤမ့ၢ်အဘၣ်က့ဘၣ်ကွဲးဒီး ပှၤသူအီၤတသ့လၢၤဘၣ်ဒီး ကဘၣ်ဟဲက့ၤအိၣ်လၢတၢ်လီၢ်ခံ, ကဘၣ်အိၣ်ဒီးအဖိအမါ, ဒီးအဖိအမါသ့ၣ်တဖၣ်န့ၣ် ကဘၣ်အံးထွဲကွၢ်ထွဲအီၤလီၤ. ဒီးပှၤအါဒံအါဂၤ ကညီဖိအါဒံအါဂၤ မ့ၢ်လဲၤထံၣ်ဘၣ်ပယီၤဒီး ကသံကွၢ်လီၤ. နဘၣ်ဒိ နကဲထီၣ်ဝဲဒၣ် ပှၤက့ပှၤကွဲး ပှၤစုတဂ့ၤခီၣ်တဂ့ၤန့ၣ် လၢဆၢကတီၢ်မတၤလဲၣ်, လၢနံၣ်မတၤလဲၣ်, ဒီးအဝဲကစံးဆၢဝဲဒၣ် သးကဲထီၣ်ဝဲဒၣ် ပှၤက့ပှၤကွဲး ပှၤလၢအဘၣ်ဒိဘၣ်ထံး ခီဖျိလၢသးတမၤတၢ်လၢ သးပှၤကလုာ်အဂီၢ်ဘၣ်, သးမၤတၢ်လၢပယီၤအဂီၢ်, ဒီးဖဲသးလဲၤထီၣ်ဒုးကဒါက့ၤဝဲဒၣ် ပှၤကညီအဆၢကတီၢ်န့ၣ် ပှၤကညီသုးမုၢ်သံၣ်ဘိသ့ၣ်တဖၣ်န့ၣ် ခးလိာ်အသးဒီးသးဒီး သးဘၣ်ဒိဘၣ်ထံးဝဲဒၣ်လၢ မုၢ်နံၤဒီးတၢ်ဆၢကတီၢ်အဝဲန့ၣ်လီၤ. ဒီးတထံၣ်ဃီန့ၣ် တၢ်ဝဲန့ၣ်ကကဲထီၣ်ဝဲဒၣ် တၢ်ဆိကမိၣ်တခါလၢ အဒုးသူၣ်ဘၣ်ဖှီၣ်သးဘၣ်ဖှီၣ် အဝဲသ့ၣ်ဒိၣ်မးန့ၣ်လီၤ. မ့ၢ်လၢအတမၤတၢ်လၢအပှၤကလုာ်အဂီၢ်ဘၣ်. ဒီးပှၤလၢအလဲၤထံၣ်အီၤသံကွၢ်သ့ၣ်တဖၣ်န့ၣ် တထံၣ်ဃီန့ၣ် အဝဲသ့ၣ်န့ၣ် ကဆိကမိၣ်စ့ၢ်ကီး ခီဖျိလၢနတမၤတၢ်လၢ နပှၤကလုာ်အဂီၢ်အဃိသတးဒီး နမၤတၢ်လၢပယီၤအဂီၢ်န့ၣ် နဘၣ်ကဲထီၣ်ဝဲဒၣ် ပှၤက့ပှၤကွဲးန့ၣ်လီၤ. ကမ့ၢ်စ့ၢ်ကီးတၢ်တခါလၢ တၢ်အံးဆံးကွၢ်ဆံး ဒီးတၢ်ဆိကမိၣ်ဆံးအီၤန့ၣ်လီၤ. ဒီးဘၣ်သ့ၣ်သ့ၣ် အဝဲသ့ၣ်အတၢ်အိၣ်မူန့ၣ် ကဆိကမိၣ်လီၤသးလီၤ. ခဲအံၤန့ၣ် ယစုတဂ့ၤခီၣ်တဂ့ၤလၢၤဘၣ်အဃိသတးဒီး ယကူအီၤတသ့ မၤအီၤတသ့လၢၤဘၣ်. ယမ့ၢ်တမၤတၢ်လၢပယီၤအဂီၢ်လၢညါန့ၣ် ကမ့ၢ်ဒၣ်တၢ်ဂ့ၤလီၤ. ဘၣ်ဆၣ်ဒီး ဖဲတၢ်ဆိကမိၣ်ထီၣ်ဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ အစဲၤခံဝဲဒၣ်လၢနဂီၢ်န့ၣ်လီၤ. ဒီးသုတစဲၤခံလၢနဂီၢ်တဂ့ၤအဂီၢ်န့ၣ် အဝဲမ့ၢ်ဝဲဒၣ် ယတၢ်ဟ့ၣ်သဆၣ်ထီၣ်ဝဲဒၣ် ယဒီပုၢ်ဝဲၢ် BGF သ့ၣ်တဖၣ်အဂီၢ်လၢ ကကွၢ်ဆိကမိၣ်က့ၤ အတၢ်အိၣ်မူဒီးအတၢ်ဖံးတၢ်မၤလၢအမၤတ့ၢ်ဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်အကတၢၢ်တထံၣ်လီၤ. ဘၣ်ဃးလၢ ပှၤကညီသုးခိၣ်သုးနၢ် ဒီး BGF သုးခိၣ်သုးနၢ် မ့ၢ်ဝဲဒၣ်ပှၤကညီဖိဒ်သိးသိးလီၤ. ဒီးပှၤကညီသုးခိၣ်သုးနၢ်န့ၣ် မၤတၢ်လၢအပှၤကလုာ်အဂီၢ်, မ့မ့ၢ် BGF သုးခိၣ်သုးနၢ်န့ၣ် မၤတၢ်လၢပယီၤအဂီၢ်လီၤ. ဒီးခီဖျိသးလၢ အဝဲသ့ၣ်န့ၣ် ဟ့ၣ်လီၤတ့ၢ်အသးသမူလၢထံကီၢ်ဒီးပှၤကလုာ်အဂီၢ် လၢအမ့ၢ်ကညီသုးခိၣ်သုးနၢ်သ့ၣ်တဖၣ်န့ၣ်, ဒီးပှၤဟံးပာ်ဝဲဒၣ်တၢ်သ့ၣ်နီၣ်, ဒီးပှၤမၤနီၣ်ဝဲဒၣ်တၢ်မၤနီၣ်မၤဃါလၢအမ့ၢ်ဝဲဒၣ် တၢ်ဂီၤတၢ်ဖီၣ်န့ၣ်လီၤ. ဒီးဟံၣ်ဖိဃီဖိန့ၣ် ကဟံးဃာ်ဝဲဒၣ် တၢ်ဂီၤတၢ်ဖီၣ်လၢ အဝဲအဖိမုၣ်ဖိခွါမ့ၢ်ဂ့ၤ, အမိၢ်အပၢ်မ့ၢ်ဂ့ၤ, ဒီးအဖိအမါန့ၣ် ကဒိဃာ်ဝဲဒၣ်တၢ်ဂီၤဒီးကအိၣ်ဒီးအလီၢ်အလၤဒီးဆၣ်ဒၢးဖီလီၤ. ဒီးကပာ်ဝဲဒၣ်တၢ်သ့ၣ်နီၣ်တၢ်ဂီၤလၢအဟံၣ်ပူၤဃီပူၤလီၤ. ဒီးတုၤမ့ၢ်ပှၤကညီဖိအါဒံအါဂၤ မ့ၢ်လဲၤထံၣ်ဘၣ်ဝဲဒၣ် တၢ်ဂီၤအဝဲဒီးကွၢ်ဝဲဒီးသ့ၣ်ညါတဘျီဃီလီၤ. တၢ်ဂီၤအဝဲန့ၣ်မ့ၢ်ဝဲဒၣ်ပှၤကညီသုးခိၣ်သုးနၢ်လၢ ဟ့ၣ်လီၤတ့ၢ်အသးလၢ ထံကီၢ်ဒီးပှၤကလုာ်အဂီၢ် ကျဲးစၢးမၤတၢ်လၢပှၤကလုာ်အဂီၢ်အဃိသတးန့ၣ် တၢ်ဂီၤန့ၣ် ပကွၢ်န့ၣ် ဖျါလီၤယိာ်ပာ်ကဲဒီးကဲထီၣ်ဝဲဒၣ် တၢ်သူၣ်မံသးမုာ်လၢပဂီၢ်ဒိၣ်မးလီၤ. မ့ၢ်လၢအဝဲဟ့ၣ်လီၤ ဒီးဟ့ၣ်လီၤကွံာ်အသးသမူဒီးမၤတၢ်လၢအပှၤကလုာ်အဂီၢ်အဃိသတးန့ၣ် ပှၤကညီဖိလၢခံတစိၤန့ၣ် အိၣ်ဘၣ်မူဘၣ်ဝဲဒၣ် မုာ်မုာ်ခုၣ်ခုၣ် တတုၤဆူတၢ်ဟးဂီၤအဂီၢ်လၢ ဒုၣ်ဒါတၢ်ဆီၣ်တံၢ်မးဒီး ဒုၣ်ဒါတၢ်မၤသံမၤဝီန့ၣ်ဘၣ်. အဝဲမ့ၢ်ဒၣ်တၢ်လုၢ်ဒိၣ်ပှ့ၤဒိၣ်တခါလၢ ပှၤကညီပှ့ၤဝဲတန့ၢ်ဘၣ်. မ့ၢ်ဒၣ်တၢ်လုၢ်ဒိၣ်ပှ့ၤဒိၣ်တခါလၢ သုးခိၣ်သုးနၢ်လၢဟ့ၣ်လီၤတ့ၢ်အသးလၢထံကီၢ်ဒီးပှၤကလုာ်အဂီၢ်န့ၣ်လီၤ. ဒီးပမ့ၢ်ကွၢ်က့ၤဒၣ်လၢ BGF သုးခိၣ်သုးနၢ်တခီ တုၤမ့ၢ်အသံဒီးတၢ်ကဒိပာ်စ့ၢ်ကီးအဂီၢ်အဖှီၣ် ဒီးအဟံၣ်ဖိဃီဖိမ့ၢ်ဂ့ၤ အမိၢ်အပၢ်မ့ၢ်ဂ့ၤ ဒီးအဖိမုၣ်ဖိခွါမ့ၢ်ဂ့ၤ အမါမ့ၢ်ဂ့ၤန့ၣ် ကဟံးန့ၢ်ဝဲဒၣ်တၢ်ဂီၤတၢ်ဖှီၣ်ဒီး ကပာ်ဝဲဒၣ်လၢ အဟံၣ်ပူၤဃီပူၤဒီးကဘျးလီၤစဲဝဲဒၣ်လီၤ. ဘၣ်ဒီးသုးခိၣ်အဝဲန့ၣ်န့ၣ် ကအိၣ်ဒီးအလီၢ်အလၤအပျ့ၤအဖီ ဒီးဆးထီၣ်ဖီခဲလၢာ်ခဲဆ့လီၤ. ဒီးအါမုၢ်နံၤအါမုၢ်သီဒီး ပှၤမ့ၢ်လဲၤဘၣ်လၢအဟံၣ်အခီန့ၣ် ပှၤကွၢ်လီၤဝဲဒၣ်လီၤ. ကညီဖိတဂၤအံၤန့ၣ် သံလၢမနုၤအဃိလဲၣ်. ကညီဖိတဂၤအံၤန့ၣ် မ့ၢ်ကညီဖိလီၤ. သံလၢပယီၤအဂီၢ်လီၤ. မၤတၢ်လၢပယီၤအဃိသတးဒီး ပှၤကွၢ်ဝဲန့ၣ် ပှၤတပာ်လုၢ်ပာ်ပှ့ၤအတၢ်ဂီၤတၢ်ဖှီၣ်နီတစဲးဘၣ်. ပှၤဆိကမိၣ်လၢအသးပူၤန့ၣ် ပှၤဝဲအံၤန့ၣ် မၤတၢ်လၢပယီၤအဂီၢ် တဒုးတၢ်လၢအပှၤကလုာ်အဂီၢ်ဘၣ်. သံနာ်က့န့ၣ် အဘျုးအဖှိၣ်တအိၣ်တၢ်နီတမံၤလၢအပှၤကလုာ်အဂီၢ်န့ၣ်ဘၣ်. အဃိသတးန့ၣ် ယအဲၣ်ဒိးတဲလၢ ကညီဖိလၢအမ့ၢ်ဒၣ် BGF သုးဖိဒီးသုးခိၣ်သုးနၢ်တနီၤန့ၣ် တၢ်လၢသုမၤခဲအံၤန့ၣ် တမ့ၢ်တၢ်မၤလၢအကဲဘျုးလၢသုပှၤကလုာ်အဂီၢ်ဘၣ်. မ့ၢ်တၢ်မၤလၢအကဲဘျုးလၢပယီၤမီၤစိရိၤအဂီၢ်လီၤ. အဒိၣ်အါန့ၣ် သုဒုးတၢ်ခဲခဲန့ၣ် သုဒုးတၢ်လၢ ပှၤတဂၤအသးသမူ ပှၤတဂၤကအိၣ်မူဘၣ်ဝဲဒၣ် မုာ်မုာ်ခုၣ်ခုၣ်အဂီၢ်, ပှၤတဂၤကအိၣ်ဒီးအလီၢ်အလၤ, ပှၤတဂၤအသးသမူကထီဝဲဒၣ်အဂီၢ်လီၤ. ဘၣ်ဆၣ်ဒီးလၢသုမူသုသကိးအကျါန့ၣ် သးသမူလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ်အါမးလံန့ၣ်လီၤ. မ့ၢ်လၢသုဒုးတၢ်လၢ မီၤဆံသူၣ်အဂီၢ်န့ၣ်လီၤ. သုမ့ၢ်ဆိကမိၣ်က့ၤ သုသးသမူန့ၣ် လုၢ်ဒိၣ်ပှ့ၤဒိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် သုဒုးတၢ်ဒၣ်လၢ ပှၤတဂၤအသးသမူ ကအိၣ်ကၢအိၣ်ခိးအဂီၢ်လီၤ. တမ့ၢ်သုဒုးတၢ်လၢသုးဖိဃီဖိအဂီၢ်ဘၣ်. အဃိသတးန့ၣ် ဆိကမိၣ်အီၤလီၤတံၢ်လီၤဆဲး လၢ BGF သုးမုၢ်သံၣ်ဘိ ဒီး BGF သုးခိၣ်သုးနၢ်ခဲလၢာ်ခဲဆ့န့ၣ် သုမ့ၢ်ဆိကမိၣ်ဘၣ်ဖုးလီၤတံၢ်န့ၣ် လၢသုးခိၣ်ဆံသူၣ်တဂၤအဃိသတးဒီး သုမူသုသကိး သုးခိၣ်သုးနၢ်န့ၣ် ဟ့ၣ်လီၤတ့ၢ်အသးသမူလၢအဂီၢ်န့ၣ် ပှၤတအါန့ၢ်အဂၤ 40 ဆူအဖီခိၣ်ဘၣ်. သုမ့ၢ်တဂဲၤဆၢထၢၣ်မၤတၢ်လၢ အဝဲသ့ၣ်အဂီၢ်န့ၣ် လၢမီၤဆံသူၣ်အဂီၢ်န့ၣ် မီၤဆံသူၣ်န့ၣ် အစိအကမီၤတအိၣ်နီတမံၤဘၣ်. ခီဖျိသးလၢ သုမၤလၢာ်သုတၢ်ဆၢကတီၢ်ဒီး သုဟ့ၣ်လီၤသုတၢ်ဆၢကတီၢ် သုဟ့ၣ်လီၤသုသးသမူလၢမီၤဆံသူၣ်အသးသမူအဂီၢ်အဃိသတးဒီး သုသးသမူန့ၣ် ဘၣ်ယူၤထီၣ်ကွံာ်လၢတၢ်ကလီကလီအါမးလၢအလုၢ်အပှ့ၤတအိၣ်ဘၣ်. ဘၣ်ဆၣ်ဒီးမီၤဆံသူၣ်န့ၣ် အိၣ်မူဒီး မုၢ်လၢ်သးခုဝဲဒၣ်လၢအတၢ်အိၣ်မူအပူၤ တုၤမုၢ်မဆါတနံၤလီၤ. ဒီးတၢ်လၢယတဲခဲခဲန့ၣ် မ့ၢ်ဒၣ်တၢ်ဝဲလီၤ. တမ့ၢ်တၢ်အါတၢ်ဂီၤဘၣ်, ဒီးတမ့ၢ်စ့ၢ်ကီးတၢ်ကတိၤလၢအလုၢ်ဒိၣ်ပှ့ၤဒိၣ်, တၢ်ဝဲမ့ၢ်ဒၣ်တၢ်တဲအဆိကတၢၢ်တဘျီလၢယတဲဝဲဒၣ်န့ၣ်လီၤ. လၢခံကတၢၢ် မ်တၢ်တံၤတၢ်တီအိၣ်ဒီးယပှၤကလုာ်ကညီဖိကိးဒံနီၢ်ဂၤဒဲးန့ၣ်တက့ၢ်.